ဂီၤနံၤဟါလၢအဂ့ၤ ကိးဂၤဒဲး ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ, ခဲအံၤန့ၣ် ကဟဲတဲဂုာ်န့ၢ်သုပူတယုၢ်န့ၣ်လီၤ. ယပူတယုၢ်န့ၣ် တၢ်ကိးဝဲဒၣ်အမံၤလၢနီၢ်ဒ့ၣ်ကွီ ဒီးနီၢ်တၤဟိအပူန့ၣ်လီၤ. တၢ်စံးဝဲဒၣ်လၢပျၢၤတဘျီန့ၣ်, တၢ်လၢနီၢ်ဒ့ၣ်ကွီဒီးနီၢ်တၤဟိန့ၣ်, အဝဲသ့ၣ်ခံဂၤန့ၣ် မ့ၢ်ပှၤလၢအဒီတံၤဒီသကိး, လဲၤတပူၤဃီ မၤတပူၤဃီ အီၣ်တပူၤဃီလီၤ. တၢ်စံးဝဲဒၣ်ဒ်န့ၣ်, တၢ်လၢနီၢ်ဒ့ၣ်ကွီဒီးနီၢ်တၤဟိခံဂၤန့ၣ် အဝဲသ့ၣ်န့ၣ် မ့ၢ်ပှၤလၢအဖဲးဒိးလိာ်သးခု, အမၤစၢၤလိာ်သးခု, အဝဲသ့ၣ်ခံဂၤန့ၣ် ထဲးစၢၤလိာ်သးနီၣ်, မၤဘူးမၤစၢၤလိာ်သးခံဂၤန့ၣ် ယၢ်ခီယၢ်ဘး ယၢ်ခီယၢ်ဘး, နီၢ်ဒ့ၣ်ကွီမ့ၢ်လဲၤထဲးနီၣ်န့ၣ် နီၢ်တၤဟိလဲၤထဲးစၢၤ, နီၢ်တၤဟိမ့ၢ်လဲၤထဲးနီၣ်န့ၣ် နီၢ်ဒ့ၣ်ကွီလဲၤမၤစၢၤ, အဝဲသ့ၣ်မၤစၢၤလိာ်သးခံခီယၢ်ခီဒ်န့ၣ်, ဘၣ်တနံၤတခီန့ၣ်, ဘၣ်လၢနီၢ်တၤဟိန့ၣ်လဲၤထဲးနီၣ်, ဘၣ်လၢနီၢ်တၤဟိန့ၣ်လဲၤထဲးနီၣ်အဃိသတးဒီး, အဝဲနီၢ်ဒ့ၣ်ကွီန့ၣ်လဲၤထဲးစၢၤဝဲဒၣ်နီၢ်တၤဟိအနီၣ်န့ၣ်, အဝဲသ့ၣ်ထဲးနီၣ်ခံဂၤန့ၣ် ထဲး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 ဒီး, ဘူးဒီးလၢမုၢ်ဃ့ၢ်လီၤ 4 နၣ်ရံၣ်ဒီး, နီၢ်တၤဟိန့ၣ် ပာ်ပတုာ်ဝဲအတၢ်ထဲးနီၣ်အတၢ်ဖံးတၢ်မၤခဲလၢာ်ဒီး ဟဲက့ၤစၢၤက့ၤဝဲဒၣ် နီၢ်ဒ့ၣ်ကွီန့ၣ်ဒီး က့ၤဝဲဒၣ်တဂၤလၢဟံၣ်တဂၤလၢဟံၣ်န့ၣ်, အဝဲန့ၣ်တဘျီန့ၣ် မုၢ်နၤတၢ်ခံးယိာ်အသိးဒီး အဝဲသ့ၣ်မံဝဲဒၣ်န့ၣ်, မုၢ်ဆ့ၣ်ထီၣ်က့ၤတနံၤဒီး, အမ့ၢ်လၢနီၢ်ဒ့ၣ်ကွီန့ၣ် ကဘၣ်လဲၤထဲးက့ၤဝဲအနီၣ်ကဒီး, အဃိသတးဒီးနီၢ်ဒ့ၣ်ကွီန့ၣ် လဲၤထဲးဝဲအနီၣ်လၢခုးပူၤန့ၣ်, မ့မ့ၢ်လၢနီၢ်တၤဟိန့ၣ် လဲၤထဲးစၢၤဝဲဒၣ်နီၢ်ဒ့ၣ်ကွီအနီၣ်န့ၣ်, အဝဲသ့ၣ်ထဲးနီၣ်ခံဂၤန့ၣ် ထဲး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 ဒီး မုၢ်ဃ့ၢ်လီၤလံ 4 နၣ်ရံၣ်ဒိၣ်လံ, နီၢ်ဒ့ၣ်ကွီန့ၣ် တပာ်ပတုာ်အတၢ်ဖံးတၢ်မၤဒံးဘၣ်. အဝဲန့ၣ်တဘျီန့ၣ် အဝဲသ့ၣ်ခံဂၤန့ၣ် ထဲးကဒီး, ထဲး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 ဒီးနီၢ်တၤဟိန့ၣ် စံးန့ၢ်နီၢ်ဒ့ၣ်ကွီန့ၣ်, တဲဝဲဒၣ်ခဲအံၤန့ၣ် တၢ်ကခံးလီၤလီၤ, ပကက့ၤလီၤ. မ့မ့ၢ်လၢနီၢ်ဒ့ၣ်ကွီန့ၣ် တဲဆၢအီၤလၢ နီၣ်သ့ၣ်တဖၣ်န့ၣ် အိၣ်ဒံးဝံၤတစဲးလီၤအဃိသတးဒီး ပကထဲးဝံၤအီၤမ့ၢ်ဝံၤမး ပကက့ၤ. နီၢ်ဒ့ၣ်ကွီန့ၣ်တဲဝဲဒ်န့ၣ်. အဝဲန့ၣ်တဘျီ နီၢ်ဒ့ၣ်ကွီဒီးနီၢ်တၤဟိန့ၣ် အဝဲထဲးနီၣ်ဝဲခံဂၤန့ၣ်ဒီး ထဲးထဲးထဲးဒီးတၢ်ခံးဝဲဒၣ်ဆူန့ၣ်, တၢ်ခံးဝဲအဃိသတးဒီး နီၢ်ဒ့ၣ်ကွီတဲန့ၣ်, ခဲအံၤန့ၣ် ပကက့ၤလီၤ, ပမ့ၢ်က့ၤန့ၣ် ပကကိးထီၣ်ဝဲဒၣ် ကွီကွီကွီ, ကွီကွီကွီ. အဝဲန့ၣ်တဘျီန့ၣ် နီၢ်ဒ့ၣ်ကွီန့ၣ် က့ၤဝဲဒၣ်န့ၣ်, က့ၤက့ၤက့ၤဒီးက့ၤကိးဝဲဒၣ် ကွီကွီကွီ, ကွီကွီကွီ ဒ်သိးဒ့ၣ်ကိးအသိးန့ၣ်ဒီး, အဝဲဒၣ်နီၢ်ဒ့ၣ်ကွီန့ၣ် စံးနၢ်ဝဲဒၣ်ဆူ နီၣ်ဖီဂၢၢ်ဖီလာ်ဒီးလီၤမၢ်ကွံာ်ဝဲဒၣ်ဆူန့ၣ်. အမ့ၢ်လၢနီၢ်တၤဟိန့ၣ် က့ၤထီၣ်ဝဲကယီကယီဆူကစၢၢ်ကပၤလိၤန့ၣ်ဒီး, တၢ်တဲဝဲဒၣ်လၢကစၢၢ်ကပၤလိၤန့ၣ် အိၣ်ဝဲဒၣ်ဒီးလူၢ်တမုၢ်, အိၣ်ဝဲဒၣ်ဒီးလူၢ်တမုၢ်အဃိသတးဒီး နီၢ်တၤဟိန့ၣ် လဲၤယီၢ်ဘၣ်ဝဲဒၣ်လၢလူၢ်တမုၢ်န့ၣ်, လဲၤယီၢ်ဘၣ်ဝဲလူၢ်တမုၢ်န့ၣ်အသၣ်န့ၣ်, လဲၤယီၢ်ဘၣ်လူၢ်တမုၢ်အသၣ်န့ၣ်ဒီး ယီၢ်ဘၣ်ဝဲလၢအခိၣ်မ့ၣ်ကဒီး ယီၢ်ဘၣ်ဝဲလၢအခိၣ်ထီကဒီးဒီး, အခိၣ်ထီန့ၣ်တဲဝဲဒၣ်ဆူန့ၣ် အခိၣ်မ့ၣ်န့ၣ်တဲဝဲဒၣ်ဆူန့ၣ်, လူၢ်သၣ်တဖျၢၣ်န့ၣ် ခီဖျိလၢအဝဲအခိၣ်မ့ၣ်တဲဝဲအဃိသတးဒီး, အဝဲဒၣ်လီၤတလ့ၣ်ဝဲဒၣ်န့ၣ် လီၤတလ့ၣ်တရံးတရံး လီၤတလ့ၣ်ဝဲဒၣ်ကစၢၢ်ကပၤလိၤန့ၣ်, လီၤတလ့ၣ်လီၤတလ့ၣ်လဲၤဘၣ်ဝဲဒၣ်လၢနီၣ်ဖိတထူၣ်အထံးန့ၣ်ဒီး, နီၣ်ဖိတထူၣ်န့ၣ် တၢ်စံးဝဲဒၣ်အိၣ်ဝဲဒၣ်ဒီးအချံ, အိၣ်ဝဲဒၣ်ဒီးအချံအဃိသတးဒီး, အချံန့ၣ်လီၤစုဝဲဒၣ်ခဲလၢာ်ခဲဆ့န့ၣ်, ဖဲအချံလီၤစုဝဲဒၣ်ခဲလၢာ်ခဲဆ့ လီၤဖှံဝဲခဲလၢာ်ခဲဆ့အခါန့ၣ်, ဘၣ်လၢဆီမံၤတကရၢန့ၣ်, မံဖဲဝၣ်ခိၣ်တခိၣ်န့ၣ် အကဆူးအဃိသတးဒီး, နီၣ်ချံန့ၣ်လီၤစုဘၣ်ဝဲဒၣ်လၢဆီမံၤသ့ၣ်တဖၣ်န့ၣ် အမဲာ်ချံအပူၤန့ၣ်, လီၤစုဝဲဒၣ်လၢဆီမံၤသ့ၣ်တဖၣ်န့ၣ် အမဲာ်ချံပူၤဒီး, ဆီမံၤသ့ၣ်တဖၣ်န့ၣ် ယူၤပျုၢ်ယူၤပျီၤဆူအံၤဆူဘၣ်ဒီး လဲၤစိာ်လီၤဝဲဒၣ်လၢဝၣ်ဃးတဘိအလိၤအဃိသတးန့ၣ်, ဝၣ်ဃးတဘိန့ၣ်ကၢ်ကွံာ်ဝဲဒၣ်ဆူန့ၣ်, ဝၣ်ဃးတဘိန့ၣ်ကၢ်ကွံာ်ဝဲအဃိသတးဒီး, အဝဲဒၣ်လီၤဆဲးဝဲဒၣ်လၢဟီၣ်ခိၣ်လိၤန့ၣ်, လီၤဆဲးဝဲလၢဟီၣ်ခိၣ်လိၤအဃိသတးဒီး, လဲၤလီၤဆဲးဘၣ်ဝဲဒၣ်လၢဂုၢ်တဘိအပျိၢ်ကဒီး, လဲၤလီၤဆဲးဘၣ်ကဒီးလၢဂုၢ်တဘိအပျိၢ်ကဒီး တဘျီဃီန့ၣ် ဂုၢ်တဘိန့ၣ် ဖုးသံပျီၢ်ဂီၤတဘျီဃီန့ၣ်, အဝဲဘျီးလ့ၣ်လူအသး အဝဲဒၣ်ဘျီးလ့ၣ်လူအသးဆူအံၤဆူဘၣ်, ဆူအံၤဆူဘၣ်ဒီးအမဲာ်ကိန့ၣ် ဟးဖျ့ဒၣ်ဆူအံၤဆူနုၤဒီး လဲၤဖျ့ဘၣ်ဝဲဒၣ်လၢထိၣ်ကပိာ်ကဒီး လဲၤဖျ့ဘၣ်က့ၤဝဲဒၣ်လၢထိၣ်အသွံလၢထိၣ်မံအကျါဒီး ထိၣ်တဖုန့ၣ်တဲဝဲဒၣ်ခီဖျိလၢဂုၢ်အမဲာ်ခံတဘိန့ၣ် ဟဲဖျ့ဖျိဘၣ်အဝဲသ့ၣ်အတၢ်လီၢ်တၢ်ကျဲအလီၢ်မံလီၢ်ဒါအဃိသတးဒီး အဝဲသ့ၣ်ဖုးသံပျီၢ်ဂီၤအဃိသတးဒီး အဝဲသ့ၣ် စံၣ်ဖုစံၣ်ဖုစံၣ်ဖုဒီးဟးပဲပီသး ဟးပဲပီတၢ်ဒီးအမဲန့ၣ်ဒီး လဲၤပဲဘၣ်ဝဲဒၣ်လၢ တကွံမံၤတထူၣ် လၢယၣ်မံၤတထူၣ်, လဲၤပဲပီဘၣ်ဝဲလၢတကွံမံၤတထူၣ်အဃိသတးဒီး လၢတကွံမံၤအခံန့ၣ် ဘျါမံဝဲဒၣ်လၢတကွံမံၤအခံလၢယၣ်လၢ်အဃိသတးဒီး ခီဖျိလၢ တကွံမံၤယၣ်မံၤတထူၣ်န့ၣ် ကၢ်လီၤဝဲအဃိသတးဒီး ဘျါသ့ၣ်တဖၣ်န့ၣ် လၢတၢ်ဖုးသံပျီၢ်ဃီအပူၤအဃိသတးန့ၣ် အဝဲသ့ၣ်ဟးယူၤဝ့ၤဟးယူၤဝီၤ လဲၤယူၤစီလီၤဝဲဒၣ်လၢ ဝၣ်ဃ့တဒ့အလိၤန့ၣ်ဒီး ဝၣ်ဃ့အဒ့ဖိတဒ့န့ၣ် ကၢ်လီၤဝဲဒၣ်ဆူန့ၣ်, ဝၣ်ဃ့ဖိတဒ့န့ၣ် ကၢ်လီၤဝဲတဘျီဃီန့ၣ် လဲၤကၢ်လီၤဝဲန့ၣ် လီၤတဲာ်န့ၣ် လီၤတဲာ်ဘၣ်ဆူဝဲဒၣ်လၢ မုၢ်ဃါမုၣ်ဖိတဂၤအမဲာ်ချံပူၤန့ၣ်ပျူၤဒီး လဲၤဘၣ်ဝဲဒၣ်လၢမုၢ်ဃါမုၣ်ဖိအမဲာ်ချံပျူၤဒီး မုၢ်ဃါမုၣ်ဖိန့ၣ် အမဲာ်ချံဘျီဝဲဒၣ်ဆူန့ၣ် တၢ်စံးဝဲဒၣ်ဒ်န့ၣ်. အဝဲန့ၣ်တဘျီန့ၣ် ခီဖျိလၢမုၢ်ဃါမုၣ်ဖိန့ၣ် အမဲာ်ချံဘျီလံအဃိသတးဒီး အမ့ၢ်လၢမုၢ်ဃါမုၣ်ဖိအမိၢ်န့ၣ် လၢတၢ်သူၣ်ဒိၣ်သးဖျိးအပူၤတဘျီဃီန့ၣ် လဲၤတဘျံးသံကွၢ်ဝဲဒၣ်ဝၣ်ဒ့န့ၣ် သံကွၢ်ဝဲဒၣ်ဝၣ်ဒ့ဧၢ, ဘၣ်မနုၤအဃိလၢနဘၣ်လီၤဆဲးဒီးဝဲဒၣ်သးဖိမုၣ်အမဲာ်ချံလဲၣ်. မ့မ့ၢ်လၢဝၣ်ဒ့တဒ့ဃီန့ၣ် စံးကန့ၢ်ဝဲဒၣ် မုၢ်ဃါမုၣ်ဖိအမိၢ်န့ၣ် တဲဝဲဒၣ် တမ့ၢ်ဘၣ် တဲဝဲဒၣ်, သးဝဲဒၣ်အံၤ သးကဲဝဲဒၣ် ဝၣ်ဃ့အဃိသတးဒီး သးတကျၢၤတကျူဘၣ် တဲဝဲဒၣ်, ခီဖျိလၢဘျါတဘ့ၣ်န့ၣ် ဟဲစိာ်လီၤဝဲဒၣ်လၢသးဒ့လိၤအဃိသတးဒီး သးဒ့န့ၣ် ခီဖျိတကျၢၤလၢၤဘၣ်အဃိသတးန့ၣ် သးကၢ်လီၤဒီးသးလီၤတဲာ်ဆဲးဘၣ်ဝဲဒၣ် ကစၢ်မုၣ်အဖိမုၣ်အမဲာ်ချံလီၤ. မုၢ်ဃါမုၣ်ဖိအမိၢ်န့ၣ် လဲၤသံကွၢ်က့ၤဒီးဝဲဒၣ်လၢဘျါန့ၣ် တဲဝဲဒၣ် ဘၣ်မနုၤလဲၣ် ဘျါဧၢ, နဘၣ်လဲၤစိာ်လီၤဝဲဒၣ်လၢဝၣ်ဃးတဒ့န့ၣ်အလိၤလဲၣ်. အမ့ၢ်လၢဘျါန့ၣ်တဲအီၤ, တမ့ၢ်ဘၣ် တဲဝဲဒၣ်, သးမံဝဲဒၣ်လၢ ယၣ်အခံန့ၣ်, သးမံဝဲဒၣ်လၢတကွံမံၤအခံန့ၣ်ဒီး ခီဖျိလၢတကွံမံၤန့ၣ် ကၢ်လီၤဝဲအဃိသတးန့ၣ် လၢသးတၢ်ပျံၤတၢ်ဖုးအဃိသတးန့ၣ် သးဟးယူၤဘၣ်ဆူအံၤဆူနုာ်ဒီး သးလဲၤစိာ်လီၤဘၣ်လၢ ဝၣ်ဃးတဒ့န့ၣ်အလိၤလီၤ. အဃိသတးန့ၣ် ကၢ်လီၤဝဲဒၣ်လီၤ. အဝဲန့ၣ်ဘီ မုၢ်ဃါမုၣ်အမိၢ်န့ၣ် လဲၤကဒီးဆူ ယၣ်တထူၣ်န့ၣ်အအိၣ်န့ၣ်, လဲၤကဒီးဆူ တကွံမံၤတထူၣ်န့ၣ်အအိၣ်န့ၣ်ဒီး သံကွၢ်က့ၤဒီးဝဲဒၣ်, တကွံမံၤဧၢ, ဘၣ်မနုၤအဃိလၢနအိၣ်ဒီးနဘၣ်ကၢ်လီၤန့ၣ်လဲၣ်. အမ့ၢ်လၢတကွံမံၤ ယၣ်မံၤတထူၣ်န့ၣ်စံးဆၢအီၤ, တမ့ၢ်ဘၣ် တဲဝဲဒၣ်, သးအိၣ်ဒၣ်သးတၢ်ဒီး ထိးတဒုန့ၣ်ဟဲစံးပဲသးကပၤဒီး သးကၢ်လီၤဝဲဒၣ်န့ၣ်လီၤ. အဝဲန့ၣ်တဘျီန့ၣ် မုၢ်ဃါမုၣ်ဖိအမိၢ်န့ၣ် လဲၤသံကွၢ်ကဒီးဝဲဒၣ်ထိးဧၢ, ဘၣ်မနုၤအဃိလၢ နဘၣ်လဲၤစံးပဲဝဲဒၣ်တကွံမံၤတထူၣ်န့ၣ်လဲၣ်. ထိးမံၤန့ၣ်တဲန့ၢ်အီၤ, တမ့ၢ်ဘၣ် တဲဝဲဒၣ်, သးမံမုာ်ဒီးသးတၢ်အခါန့ၣ် လၢသးသွံပူၤန့ၣ်, လၢသးတၢ်အိၣ်တၢ်ဆိးအလီၢ်ပူၤန့ၣ်, ဂုၢ်သီပျိၢ်ဝါတဘိန့ၣ် ဟဲဖျ့ဖျိ ဟဲပျ့ၢ်ဖျိအသးဒီး ဟဲနုာ်လီၤဘၣ်ဝဲဒၣ်လၢသးလီၢ်မံလီၢ်ဒါအဃိသတးဒီး သးဖုးသံပျီၢ်ဂီၤ သးစံးဆူအံၤဆူဘၣ် သးဟးပဲဘၣ်တၢ်, ဒီးသးမဲလၢအံၤလၢဘၣ်န့ၣ်ဒီး လဲၤပဲဘၣ်ဝဲဒၣ်လၢ ယၣ်မံၤတထူၣ်န့ၣ်အလိၤလီၤ. အဝဲန့ၣ်တဘျီန့ၣ် မုၢ်ဃါမုၣ်ဖိအမိၢ်န့ၣ် လဲၤသံကွၢ်ကဒီးဝဲဒၣ်လၢဂုၢ်န့ၣ်, ဂုၢ်သီဧၢ, ဘၣ်မနုၤအဃိလၢနဘၣ်လဲၤဖျ့ဖျိနသး နဘၣ်လဲၤနုာ်လီၤဝဲဒၣ်လၢ ထိးအသွံပူၤလဲၣ်. ဂုၢ်သီန့ၣ်တဲအီၤ, တမ့ၢ်ဘၣ်, ဖဲသးမံဝဲဒၣ်လၢဝၣ်ခိၣ်တခိၣ်န့ၣ်အဖီလာ်န့ၣ်, သးမံမုာ်အဆၢကတီၢ်န့ၣ် ဝၣ်ဃ့တဘိန့ၣ် လီၤဆဲးဘၣ်ဝဲဒၣ်သးပျိၢ်လီၤ. အဃိသတးဒီးသးဖုးအဃိသတးဒီး သးစံးပျ့စံးဖျိသးလဲၤနုာ်ဘၣ်ဝဲဒၣ်လၢထိးအသွံပူၤလီၤ. အဝဲန့ၣ်တဘျီန့ၣ် မုၢ်ဃါဖိအမိၢ်န့ၣ် လဲၤသံကွၢ်ကဒီးဝဲဒၣ် ဝၣ်ဃးဧၢ, ဘၣ်မနုၤလၢနဘၣ်လီၤတဲာ်ဆဲးဝဲဒၣ် ဂုၢ်သီအပျိၢ်န့ၣ်လဲၣ်. တမ့ၢ်ဘၣ် တဲဝဲဒၣ်, သးဝဲဒၣ်အံၤ သးကဲဝဲဒၣ်ဝၣ်ဃးအဃိသတးဒီး စီၤမံၤတကရၢန့ၣ် ဟဲယူၤဖျ့ဖျိဘၣ်ဝဲဒၣ်လၢသးလိၤအဃိသတးဒီး သးကၢ်တူၢ်ဒီးလီၤဆဲးဘၣ်ဝဲဒၣ်လၢဂုၢ်သီအပျိၢ်န့ၣ်လီၤ. အဝဲန့ၣ်တဘျီန့ၣ် မုၢ်ဃါမုၣ်ဖိအမိၢ်န့ၣ် လဲၤသံကွၢ်ကဒီးဝဲဒၣ်, စီၤမံၤဧၢ, ဘၣ်မနုၤအဃိလၢနဘၣ်ယူၤတပျီၢ်န့ၣ်လဲၣ်. စီၤမံၤန့ၣ်တဲအီၤ, တမ့ၢ်ဘၣ်, ဖဲယမံမုာ်အခါန့ၣ် တၢ်လီၤတဲာ်သီၣ်အဃိသတးဒီး သးစီၣ်ထီၣ်ဘၣ်သးမဲာ်အဃိသတးဒီး နီၣ်ချံသ့ၣ်တဖၣ်န့ၣ် လီၤတဲာ်နုာ်လီၤဝဲဒၣ်လၢသးမဲာ်ချံအပူၤအဃိသတးဒီး သးဖုးသးယူၤပျီၢ်ကဒီဆူအံၤဆူဘၣ်န့ၣ်လီၤ. မုၣ်ကီၤမုၢ်ဖိအမိၢ်န့ၣ် လဲၤသံကွၢ်ကဒီးဝဲဒၣ်နီၣ်ချံဧၢ, ဘၣ်မနုၤအဃိလၢနဘၣ်လီၤဖှံလီၤတဲာ်ဒီးဝဲဒၣ်ဆီမံၤအမဲာ်ချံလဲၣ်. အမ့ၢ်လၢနီၣ်ချံန့ၣ်တဲအီၤ, ကစၢ်မုၣ်ဧၢ, တမ့ၢ်ဘၣ်, သးဝဲဒၣ်အံၤန့ၣ် သးဝဲဒၣ်န့ၣ် သးချံန့ၣ် ဘူးလၢကဟးထီၣ်လံ, ဘူးလၢကလီၤစုလံ. အဃိသတးဒီးတၢ်တအိၣ်ဒ့သး, တၢ်တအိၣ်ဒ့လီၤစု, တၢ်တအိၣ်ဒ့လီၤတဲာ်သးနီတဂၤဘၣ်အဃိသတးဒီး လူၢ်သၣ်တဖျၢၣ်န့ၣ် ဟဲလီၤတဲာ်ဒီးဝဲဒၣ်လၢသးထူၣ်အလိၤအဃိသတးဒီး သးလီၤစုဝဲဒၣ်န့ၣ်လီၤ. အဃိသတးန့ၣ် သးလီၤစုလဲၤဘၣ်ဝဲဒၣ်ဆီမံၤအမဲာ်ချံန့ၣ်လီၤ. အဝဲန့ၣ်ဘီ မုၣ်ဃၢမုၣ်ဖိအမိၢ်န့ၣ် လဲၤသံကွၢ်ကဒီးဝဲဒၣ်, လူၢ်သၣ်ဧၢ, ဘၣ်မနုၤအဃိလၢ နဘၣ်လီၤတလ့ၣ်ဒီးဝဲဒၣ်နီၣ်ထူၣ်န့ၣ်လဲၣ်. မ့မ့ၢ်လၢလူၢ်သၣ်န့ၣ်တဲအီၤ, တမ့ၢ်ဘၣ် တဲဝဲဒၣ်, သးအိၣ်ဒၣ်သးတၢ်လီၤတဲဝဲ, ခီဖျိလၢတၢ်ဃိတဒုန့ၣ် ဟဲယီၢ်ဘၣ်သးခိၣ်ထီ, ဟဲယီၢ်ဘၣ်သးခိၣ်မ့ၣ်အဃိသတးဒီး သးခိၣ်မ့ၣ်ထီၣ်တဲာ်ဒီးသးလီၤတလ့ၣ်, သးလီၤတလ့ၣ်ဒီးလဲၤဘၣ်ဝဲဒၣ်နီၣ်ထူၣ်န့ၣ်လီၤ. အဝဲန့ၣ်ဘီ မုၣ်ဃၢမုၣ်န့ၣ် လဲၤသံကွၢ်ကဒီးဝဲဒၣ်, တၢ်ဟိမိၢ်ဧၢ, တၢ်ဟိမိၢ်ဧၢ, ဘၣ်မနုၤလၢနဘၣ်လဲၤယီၢ်ဝဲဒၣ် လူၢ်တမုၢ်န့ၣ်အခိၣ်ထီလဲၣ်. တၢ်ဟိမိၢ်န့ၣ်စံးဆၢအီၤ, တမ့ၢ်ဘၣ် တဲဝဲဒၣ်, ခီဖျိလၢနီၢ်ဒ့ကွီတဘ့ၣ်န့ၣ် ဟဲထဲးစၢၤယနီၣ်လၢယခုးပူၤန့ၣ်ဒီး ဖဲမုၢ်ဃ့ၢ်လီၤ 4 နၣ်ရံၣ်အဆၢကတီၢ်န့ၣ် ယပျၢ်ဝဲတၢ်ဖံးတၢ်မၤဒီး ယဟဲက့ၤစၢၤအီၤလၢဟံၣ်န့ၣ်လီၤ. မ့မ့ၢ်ဘၣ်က့ၤဝဲဒၣ်လၢယဘၣ်လဲၤထဲးစၢၤက့ၤဝဲဒၣ် နီၢ်ဒ့ကွီအနီၣ်န့ၣ်, နီၢ်ဒ့ကွီန့ၣ် မုၢ်ဃ့ၢ်လီၤလံဒီးတဟဲက့ၤစၢၤယၤဘၣ်. အဃိသတးဒီး နီၢ်ဒ့ကွီန့ၣ် ဟဲက့ၤစၢၤယၤလၢမုၢ်ခံမုၢ်နၤအဃိသတးဒီး ယဟဲက့ၤဝဲတဂၤန့ၣ် ကစုဒုကစုဒုဒီး ယလဲၤယီၢ်ဘၣ်ဝဲဒၣ် လူၢ်တမုၢ်န့ၣ်အခိၣ်မ့ၣ်လီၤ. အဝဲန့ၣ်တဘျီန့ၣ် မုၣ်ဃၢမုၣ်ဖိအမိၢ်န့ၣ် သ့ၣ်ညါဝဲတၢ်ဂ့ၢ်တၢ်ကျိၤခဲလၢာ်ဒီး ကိးဖှိၣ်ဝဲဒၣ်ပှၤကိးဂၤဒဲး, ကိးဖှိၣ်ဝဲဒၣ်ပှၤကိးဂၤဒဲးဒီး အသွဲသ့ၣ်အိၣ်ဖှိၣ်သကိးဒီးစံးဝဲဒၣ်, ခဲအံၤန့ၣ် နီၢ်ဒ့ကွီန့ၣ် ပကဘၣ်မၤဒ်လဲၣ်. ဝဲန့ၣ်ဘီန့ၣ် ပှၤအါဂၤန့ၣ်စံးဝဲဒၣ်လၢနီၢ်ဒ့ကွီန့ၣ် ကြၢးလၢပကဘၣ်မၤသံအီၤလီၤ. အမ့ၢ်လၢမုၣ်ဃၢမုၣ်ဖိအမိၢ်န့ၣ်တဲအီၤ, မ့မ့ၢ်ဒ်န့ၣ်ဂ့ၤလံ. အဃိသတးန့ၣ် တၢ်လၢနီၢ်ဒ့ကွီတဘ့ၣ်န့ၣ် မတၤဘၣ်သးလဲၤဖီၣ်လဲၣ်. အဝဲန့ၣ်တဘျီန့ၣ် မ့မ့ၢ်လၢဆွဲၣ်တဘ့ၣ်န့ၣ် တဲထီၣ်ဝဲစိၤစိၤချ့ချ့တဲဝဲဒၣ်, ယၤ ယကလဲၤဖီၣ်ဝဲဒၣ်နီၢ်ဒ့ကွီလီၤ. ယကလဲၤဖီၣ်န့ၢ်သုနီၢ်ဒ့ကွီလီၤ. ဒီးဆွဲၣ်န့ၣ်စံးကဒီးဝဲဒၣ်, ဖဲယလဲၤဖီၣ်ဝဲဒၣ် နီၢ်ဒ့ကွီအခါန့ၣ် သုမ့ၢ်ထံၣ်လၢယဘ့ၣ်သ့ၣ်တဖၣ်န့ၣ် မံထီၣ်ဘီန့ၣ် နံၤဒဲစုအသးဖှံ ဒီးကိးပသူတက့ၢ်. ဘၣ်ဆၣ်ဒီးသုမ့ၢ်ထံၣ်လၢယဘ့ၣ်သ့ၣ်တဖၣ်န့ၣ်, သုမ့ၢ်ထံၣ်လၢယကုၢ်သ့ၣ်တဖၣ်န့ၣ် မ့ၢ်အိၣ်ဒၣ်ဒ်သုထံၣ်ယၤခဲခဲအံၤအသိးန့ၣ် ဟီၣ်သုဝဲတက့ၢ်. အဝဲဒၣ်ဆွဲၣ်န့ၣ်တဲဝဲဒၣ် ပှၤသ့ၣ်တဖၣ်န့ၣ်ဒ်န့ၣ်, ပှၤသ့ၣ်တဖၣ်စံးဒၣ်န့ၣ် ကဲဝဲဒၣ်ဆၣ်ဖိကီၢ်ဖိတဒူၣ်ဝဲန့ၣ် လၢမုၣ်ဃၢမုၣ်ကိာ်ဖိန့ၣ်. အဝဲန့ၣ်တဘျီန့ၣ် ဆွဲၣ်န့ၣ်တဲန့ၢ်ပှၤသ့ၣ်တဖၣ်န့ၣ်ဝံၤဒီးအဝဲဒၣ် လဲၤနုာ်လီၤဝဲဒၣ်လၢတၢ်ပူၤတပူၤန့ၣ်ဒီး လဲၤထံၣ်ဝဲဒၣ်လၢဒ့ၣ်နီၢ်ကွီန့ၣ်ထါထၣ်, ထါထၣ်ဒီး ဆွဲၣ်န့ၣ်စံးအီၤ, ဒ့ၣ်နီၢ်ကွီ, နထါထၣ်ဘီနယီၢ်ဒ့တစ့နၤလဲၣ်. ခီဖျိလၢဆွဲၣ်န့ၣ်အိးထီၣ်ဝဲဒၣ် ဒ့ၣ်နီၢ်ကွီအဃိသတးဒီး ဒ့ၣ်နီၢ်ကွီန့ၣ်တဲအီၤ, သးယီၢ်ဒ့န့ၣ် သးမ့ၢ်မၤစ့န့ၢ်အဝဲအံၤန့ၣ်န့ၢ်ဒံး, တဲန့ၢ်ဝဲဒၣ်ဆွဲၣ်တဘ့ၣ်န့ၣ်. ခီဖျိလၢ ဒ့ၣ်နီၢ်ကွီန့ၣ် အဝဲအယီၢ်ဒ့န့ၣ်အိၣ်ဒီးအတကွီၤဒ်သိးဒီး ပှၤကညီခံကီၢ်အဃိသတးဒီး အဝဲကဂဲၤထုးဝဲချ့ချ့ဒီး ကဃ့ၢ်ဝဲန့ၣ်ဃ့ၢ်ဝဲတန့ၢ်ဘၣ်အဃိသတးဒီး အဲၣ်ဒိးလူဝဲဒၣ်ဆွဲၣ်တဘ့ၣ်န့ၣ်လၢထံချီနာ်သက့န့ၣ် လူဝဲတချုးဘၣ်အဃိသတးဒီး ထဲဆွဲၣ်တဘ့ၣ်န့ၣ် ပတြၢၤအီၤလၢအယီၢ်ဒ့စ့အဃိသတးဒီး ဒ့ၣ်နီၢ်ကွီန့ၣ်ထုးစ့ဃီၤဝဲဒၣ်အယီၢ်ဒ့န့ၣ် ထိးစ့လီၤဝဲအယီၢ်ဒ့န့ၣ်စ့စ့ဖိဒီး အမ့ၢ်လၢဆွဲၣ်တဘ့ၣ်န့ၣ် တံၢ်ထီၣ်ဝဲဒၣ် ဒ့ၣ်နီၢ်ကွီအယီၢ်ဒ့န့ၣ်ဒီး ဟဲက့ၤတွံၢ်ထီၣ်ဝဲဒၣ်လၢ တၢ်ပူၤအခိၣ်ထီၣ်န့ၣ်. အဝဲန့ၣ်တဘျီန့ၣ် ခီဖျိလၢအသွဲသ့ၣ်ဖီၣ်ဝဲဒၣ် ဒ့ၣ်နီၢ်ကွီန့ၢ်လံအဃိသတးဒီး အသွဲသ့ၣ်ဖီၣ်အီၣ်ဝဲဒၣ်ဒ့ၣ်နီၢ်ကွီန့ၣ် အသွဲသ့ၣ်အီၣ်သကိးဝဲဒၣ် ဒ့ၣ် တံၢ်နီၢ်ကီၢ်န့ၣ် ဘဲဘဲဒီးသူဖှံသးညီဒီး တၢ်စံးဝဲဒၣ်လၢအကျါန့ၣ် စီၤဘံၣ်တဘ့ၣ်န့ၣ် အဝဲဟဲစဲၤခံအဃိသတးဒီး တံၢ်နီၢ်ကီၢ်အညၣ်န့ၣ်တအိၣ်လၢၤဘၣ်, အိၣ်လီၤတဲာ်က့ၤထဲအဃံဒီး အထံဒီးအညၣ်ကဲဘီက့ၤလၢအဃံလိၤတစဲးတစဲးအဃိသတးဒီး အဝဲဒၣ်အီၣ်ဝဲဒၣ် တံၢ်နီၢ်ကီၢ်အထံဒီးအဃံအညၣ်တစဲးတစဲးန့ၣ် အဝဲအီၣ်ကဒံအီၣ်ကဒါ ယူၢ်ကဒံယူၢ်ကဒါ တဘျီဃီန့ၣ် အဝဲအကီၢ်န့ၣ် ကတၢၢ်ဝဲဒၣ်လၢတံၢ်နီၢ်ကီၢ်အဃံသတးဒီး မ့မ့ၢ်လၢအဂီၢ်မီၢ်သ့ၣ်အသကိးသ့ၣ်တဖၣ်န့ၣ် တီၢ်ဖျိးထီၣ်ဝဲဒၣ်တၢ်ဃံလၢ စီၤဘံၣ်အကီၢ်ယူၢ်တူအပူၤန့ၣ်ဒီး ပျဲတီၢ် တီၢ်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 တုၤလၢအဖျိးထီၣ်န့ၣ် စီၤဘံၣ်န့ၣ် အကီၢ်န့ၣ်ကဲထီၣ်ဝဲဒၣ်ဖးထီဒ်န့ၣ်. အဃိသတးန့ၣ် တၢ်လၢစီၤဘံၣ်န့ၣ် တုၤလၢမုၢ်မဆါတနံၤန့ၣ် အဝဲအကီၢ်ဘိန့ၣ်ကဲဝဲသးဖးထီဘံၣ်ကဘျဲၣ်လဲၣ်. အဝဲဒၣ်ဟဲခီဖျိအသးလၢအဝဲအီၣ်ဘၣ်ဝဲဒၣ် တံၢ်နီၢ်ကီၢ်အဃံ ဒီးကတၢၢ်ဝဲအဃိသတးဒီး အသကိးသ့ၣ်တဖၣ်န့ၣ် မၤစၢၤအီၤဒီးတီၢ်ဖျိးထီၣ်ဝဲအဃိသတးဒီး အဝဲအကီၢ်ယူၢ်ဘိန့ၣ် ဘံၣ်တအဲၣ်ဒိးကဲထီၣ်ဝဲဒၣ်ဖးထီလ့ကွ့ဒ်န့ၣ်. အဝဲန့ၣ်ဘီတၢ်စံးကဒီးဝဲဒၣ်လၢဘုၣ်ခၣ်, တၢ်လၢဘုၣ်ခၣ်န့ၣ်ကဲဝဲဒၣ်ဘုၣ်ဘီ, အဝဲဒၣ်န့ၣ်အီၣ်တၢ်ဖံးတၢ်ညၣ်တသ့နီတမံၤတန့ၢ်နီတမံၤအဃိသတးဒီး ခီဖျိလၢ တံၢ်နီၢ်ကီၢ်အညၣ်အိၣ်နာ်က့အီၣ်တသ့ဘၣ်အဃိန့ၣ် အဝဲဘၣ်အီၣ်ဝဲအထံန့ၣ်, အဝဲအီၣ်ဝဲအထံန့ၣ် လၢအီၣ်လၢအီခဲလၢာ်ခဲဆ့ဒီး အဃိသတးန့ၣ် ဘုၣ်ခၣ် ဘုၣ်ဘီန့ၣ် အဝဲဒၣ် ဒိဝဲဒၣ်ကဖျၢၣ်လၢပူတလူကူဒ်န့ၣ် တုၤလၢမုၢ်မဆါတနံၤအံၤ တၢ်စံးဝဲဒၣ်ဒ်န့ၣ်. အဝဲန့ၣ်တဘီန့ၣ် မ့မ့ၢ်လၢဂုၢ်သီတဘိန့ၣ် ခီဖျိလၢအဝဲသ့ၣ် အီၣ်ဘၣ်ဝဲဒၣ်နီၢ်ဒ့ၣ်ကီၢ်အညၣ်အဃိသတးဒီး အဝဲသ့ၣ်သူၣ်ခုသးခုဒီး လၢအကျါဂုၢ်သီတဘိန့ၣ် ဂဲၤဆၢထၢၣ်ဒၣ်ဝဲဖုၣ်ထီၣ်ဝဲဒၣ်အခိၣ်န့ၣ်ဃဲဒီး ဂဲၤကလံၣ်ဝဲကဝီၤကျီ ကဝီၤကျီ ကဝီၤကျီ ဂဲၤကလံၣ်ဝဲတဘိန့ၣ်ဒီး ဂဲၤကလံၣ်ခီခီ အဝဲဒၣ်အံးအုဝဲလၢထါ မၤဝဲဒၣ်လၢထါန့ၣ် စံးဝဲဒၣ်, ယနီၢ်ထီထီ ယနီၢ်ထီ ယမိၢ်ဟ့ၣ်ဖုၣ်ခိၣ်ဖိဂီၤ, ယနီၢ်ထီထီ ယနီၢ်ထီ ယမိၢ်ဟ့ၣ်ဖုၣ်ခိၣ်ဖိဂီၤ. မ့မ့ၢ်လၢယိၤဟီၣ်တဘိန့ၣ် တၢ်စံးကဒီးဝဲဒၣ်လၢတၢ်မိၢ်နံၤအသး, အဝဲန့ၣ်တဘီန့ၣ် အဝဲတၢ်မိၢ်နံၤဘၣ်အသးခီဖျိလၢ ဂုၢ်သီတဘိန့ၣ် ဂဲၤကလံၣ်အဃိသတးဒီး ယိၤဟီၣ်တဘိန့ၣ် နံၤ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 တုၤလၢအမဲန့ၣ် လီၤဖျုးဝဲဒၣ်ခဲလၢာ်ခဲဆ့န့ၣ်. အဝဲန့ၣ်တဘီခီဖျိလၢ ယိၤဟီၣ်န့ၣ် အဝဲနံၤဘၣ်ဂုၢ်သီ ဂဲၤကလံၣ်ဒီး အမဲလီၤဖျုးအဃိသတးဒီး မ့မ့ၢ်လၢဂုၢ်သီန့ၣ် ဘၣ်ထီထီၣ်က့ၤန့ၢ်ဝဲဒၣ်ယိၤဟီၣ်အမဲန့ၣ်, အဝဲထီထီၣ်န့ၢ်ဝဲဒၣ်ယိၤဟီၣ်အမဲန့ၣ်ဝံၤဒီးတဲန့ၢ်ဝဲဒၣ်ယိၤဟီၣ်န့ၣ်, ခဲအံၤတဘျီန့ၣ် နတဘၣ်နံၤလၢၤဘၣ်, နမ့ၢ်နံၤန့ၣ် သးတထီန့ၢ်နမဲလၢၤဘၣ်. ဂုၢ်န့ၣ်တဲန့ၢ်ဝဲဒၣ်ယိၤဟီၣ်န့ၣ်ဒ်န့ၣ်, အမ့ၢ်လၢယိၤဟီၣ်န့ၣ်တဲဝဲဒၣ်, ယတနံၤလၢၤဘၣ်, ခဲအံၤန့ၣ် ယတနံၤလၢၤဘၣ်, အဝဲအၢၣ်လီၤဝဲဒ်န့ၣ်. အဝဲန့ၣ်တဘီန့ၣ် မ့မ့ၢ်လၢဂုၢ်သီတဘိန့ၣ် ဂဲၤကလံၣ်ကဒီး ဂဲၤကလံၣ်ခီခီ မၤဝဲလၢထါခီခီ ဂဲၤကလံၣ်ခီခီ မၤဝဲလၢထါန့ၣ် မၤဝဲဒၣ်ဒ်အံၤ, စီၤဘံၣ်လ့လ့ စီၤဘံၣ်ယိၤကိၢ် ယူၢ်လီၤတၢ်ဃံအကိၢ်နိး, စီၤဘံၣ်လ့လ့ စီၤဘံၣ်ယိၤကိၢ် ယူၢ်လီၤတၢ်ဃံအကိၢ်နိး, ဂဲၤကလံၣ်ခီခီဒီးမၤအံးအုဝဲဒၣ်လၢထါဒ်န့ၣ်. တၢ်စံးဝဲဒၣ်အမ့ၢ်လၢယိၤဟီၣ်န့ၣ် ကွၢ်ဝဲဒၣ် ဂုၢ်သီတဘိအံၤဂဲၤကလံၣ်အဃိသတးဒီး အဝဲဒၣ်ပၢၤသူၣ်ပၢၤသးတန့ၢ်ဘၣ်မိၢ်နံၤအသးဒီးနံၤဘၣ်က့ၤဒီးဝဲဒၣ်ဂုၢ်သီတဘိန့ၣ်, အဝဲဒၣ်နံၤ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  နံၤဒီးအမဲလီၤကုၢ်ကဒီးဝဲခဲလၢာ်ခဲဆ့န့ၣ်. အဝဲန့ၣ်တဘီန့ၣ် အဝဲအမဲလီၤကုၢ်ခဲလၢာ်ဒီး အဝဲဘၣ်ဃ့ကညးက့ၤဒီးဝဲဒၣ်ဂုၢ်သီတဘိလၢကထီထီၣ်န့ၢ်ကဒီးအမဲန့ၣ်, ဂုၢ်သီတဲန့ၣ်, တဘျီဝံၤန့ၣ် သးကထီန့ၢ်နမဲဒံး, ခဲကတဘျီန့ၣ် နမဲမ့ၢ်လီၤကုၢ်န့ၣ် သးတထီန့ၢ်နမဲလၢတက့ၢ်လၢၤဘၣ်. နမ့ၢ်ဃ့ကညးသးဒၣ်လဲာ်န့ၣ် သးတထီန့ၢ်နမဲလၢၤဘၣ်. အဃိန့ၣ် နတဘၣ်နံၤလၢၤတဂ့ၤ. ဂုၢ်န့ၣ်တဲန့ၢ်ယိၤဟီၣ်ဒ်န့ၣ်. အဝဲန့ၣ်တဘီန့ၣ် အမ့ၢ်လၢဂုၢ်သီန့ၣ်တဲန့ၢ်ဝဲဒၣ်ယိၤဟီၣ်ကလုၢ်န့ၣ်ဝံၤဒီးဂုၢ်သီန့ၣ် ဂဲၤကလံၣ်ကဒီး ဂဲၤကလံၣ်စံးခွံစံးခွီလၢန့ၣ် ခွဲးခွီလံ ခွဲးခွီလၢန့ၣ် ခွဲးခွီလံ ခွဲးခွီဒီး အဝဲဂုၢ်သီတဘိန့ၣ် အ့ၣ်နီ အဝဲဂုၢ်သီတဘိန့ၣ် အ့ၣ်နီသီၣ်မးပူဒီး အ့နီၢ်သီၣ်မၤပူၤဒီးအမ့ၢ်လၢယူၤဟီၣ်တဘိန့ၣ် အဝဲပၢၤသူၣ်ပၢၤသးတန့ၢ်လၢၤဘၣ်, ပၢၤတၢ်နံၤတန့ၢ်လၢၤဘၣ်အဃိသတးဒီး အဝဲနံၤနံၤနံၤဝဲဖးဒိၣ်ဖးဒိၣ်နံၤနံၤနံၤဒီး အမဲာ်လီၤကုၢ်လီၤထဲးပူၤဝဲဒၣ်ခဲလၢာ်ခဲဆ့န့ၣ် အဝဲန့ၣ်တဘျီန့ၣ် အမ့ၢ်လၢယူၤဟီၣ်န့ၣ် အမဲာ်လီၤထဲးဝဲခဲလၢာ်ခဲဆ့အဃိသတးဒီး ဃ့ကညးက့ၤဝဲဒၣ်ဂုၢ်သီလၢကထီထီၣ်က့ၤန့ၢ်အမဲာ်, နာ်သက့န့ၣ် ဂုၢ်သီတထီန့ၢ်အမဲာ်လၢၤဘၣ်အဃိသတးဒီး တၢ်လၢယူၤဟီၣ်န့ၣ် အဝဲဒၣ်အမဲာ်တအိၣ်ဘၣ်တုၤလၢမုၢ်မဆါတနံၤအံၤန့ၣ် တၢ်စံးဝဲဒၣ်ဒ်န့ၣ်. အဃိသတးဒီး ယတၢ်ဃဲၤပူန့ၣ် ကတုၤဝဲဒၣ်ဖဲအံၤလီၤ. သကိးမုၣ်သကိးခွါသ့ၣ်ဧၢ, အဝဲဒၣ် တၢ်လၢပှၤမ့ၢ်ဟ့ၣ်ပလီၢ်ပှၤတၢ်လၢမၤတဂ့ၤန့ၣ် တဘၣ်မၤလၢၤတဂ့ၤ. အဃိသတးဒီးခီဖျိလၢယူၤဟီၣ်တဘိအံၤန့ၣ် ဂုၢ်သီတဲအီၤခံဘျီလံ. ခီဖျိလၢအဝဲထုးသူၣ်ထုးသးတန့ၢ်ဘၣ်အဃိသတးဒီး အဝဲနံၤဘၣ်နံၤဘၣ်ဂုၢ်သီလၢဂဲၤကလံၣ်အဃိဒီး အမဲာ်လီၤကုၢ်ဝဲဒၣ်ခဲလၢာ်ခဲဆ့ဒီး အဝဲဃ့ကညးဝဲဒၣ်ဂုၢ်သီသနာ်က့န့ၣ် ဂုၢ်သီတထီထီၣ်က့ၤန့ၢ်အမဲာ်လၢၤဘၣ်အဃိသတးဒီး တုၤလၢမုၢ်ဆါတနံၤန့ၣ် အဝဲအမဲာ်တအိၣ်လၢၤဘၣ်. တၢ်ဘျုးတၢ်ဖှိၣ်ဒိၣ်မးလၢဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ ဒိကနၣ်ဘၣ်ယတၢ်ဃဲၤပူလၢပျၢၤန့ၣ်လီၤ. တၢ်ဘျုးဒိၣ်မးလီၤ. ခဲအံၤန့ၣ် ကတဲပၠးက့ၤန့ၢ်ဝဲဒၣ် ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလၢတၢ်ပိာ်ပှံပိာ်ပှီၤလၢအပူၤကွံာ် ပတဲဘၣ်စၢၤတၢ်ပိာ်ကွံပိာ်ပှီၤအမိၢ်ပှၢ်ဒီး ခဲန့ၣ် ကတဲပၠးက့ၤန့ၢ်သုလၢအခီပညီန့ၣ်လီၤ. တၢ်ပိာ်ပှံပိာ်ပှီၤအခီၣ်ထံးတၢတဖျၢၣ်န့ၣ် စံးဝဲဒၣ်လၢ တၢ်အီၣ်အဆၣ်တၢ်ဘှီထီၣ်န့ၣ် အကဲဝဲဒၣ် ဆၢဂိၢ်မး, အကဲဝဲဒၣ်ဆၢဂိၢ်. အဝဲတၢ်လၢဆၢဂိၢ်န့ၣ် ပှၤဒ့နုာ်လီၤဝဲဒၣ်ဘု လၢအခိၣ်ဒီန့ၣ်ဝံၤန့ၣ် ပှၤဂိၢ်လီၤဝဲဒၣ်န့ၣ် လၢအသးကံၢ်လိာ်န့ၣ် ဟဲက့ၤယွၤလီၤက့ၤဝဲဒၣ်လၢအဝါဒီးအဖံန့ၣ် အဝဲန့ၣ် ကဲဝဲဒၣ်တၢ်ပိာ်ပှံပိာ်ပှီၤအခီၣ်ထံးတၢတဖျၢၣ်အတၢ်စံးဆၢ ဒီးအတၢ်စံးဆၢခံထံၣ်တထံၣ်န့ၣ် ကဲဝဲဒၣ်လၢထံပီၤ ထံတၢၢ်ထံပီၤ. တၢ်လၢထံတၢၢ်န့ၣ် နမ့ၢ်လဲၤဒၢဝဲဒၣ်ထံတၢၢ်န့ၣ် ထံန့ၣ်နၢၣ်အိၣ်ဝဲဒၣ်လၢအပူၤ, ဒီးနမ့ၢ်ဟဲက့ၤလူလီၤက့ၤဝဲဒၣ်လၢခွါပူၤန့ၣ် အဝဲဟဲက့ၤလီၤက့ၤဝဲဒၣ်လၢအခိၣ်လၢအကိာ်ပူၤအဃိသ့ၣ် အကဲဝဲဒၣ်တၢ်ပိာ်ပှံပိာ်ပှီၤအခီၣ်ထံးတၢတဘီန့ၣ် အဝဲအတၢ်အခီပညီန့ၣ်အိၣ်ဝဲဒၣ်ခံဘီ, လၢဆၢဂိၢ်တဘီ, လၢထံတၢၢ်တဘီ, အဝဲဒၣ်အိၣ်ဝဲခံဘီဒ်န့ၣ်. အမ့ၢ်လၢတၢ်ပိာ်ပှံပိာ်ပှီၤခံဘီတဘီလၢအစံးဝဲဒၣ်လၢ သ့ၣ်ထီၣ်ရူဖိသၣ်အဲၣ်ဒိးန့ၣ် အခီပညီအတၢ်စံးဆၢန့ၣ်မ့ၢ်ဝဲဒၣ်လၢထံပီၢ်န့ၣ်လီၤ. တၢ်လၢထံပီၢ်န့ၣ် ပှၤဖိသၣ်မ့ၢ်ထံၣ်အီၤန့ၣ် ပှၤဖိသၣ်အဲၣ်ဒိးအီၣ်ဝဲဒၣ်န့ၣ်လီၤ. ကယဲၢ်မ့ၢ်ထံပီၢ်လၢယထံၣ်လၢယမဲာ်သ့ၣ်တဖၣ်န့ၣ် အိၣ်ဖဲလဲၣ်ဖဲလဲၣ်န့ၣ် ယမ့ၢ်ထံၣ်န့ၣ် ယအီၣ်ဝဲဒၣ်ကိးမးအဘျီဒဲးလီၤ. အဃိသတးဒီးတၢ်စံးဆၢခံဘီတဘီလၢသ့ၣ်ထီၣ်ရူဖိသၣ်အဲၣ်ဒိးန့ၣ် အတၢ်စံးဆၢန့ၣ်မ့ၢ်ဝဲဒၣ်ထံပီၢ်န့ၣ်လီၤ. အမ့ၢ်လၢသၢဘီတဘီန့ၣ် နီၢ်ပၢ်မုၢ်ကိးနံၣ်တဝး, တၢ်လၢနီၢ်ပၢ်မုၢ်ကိးနံၣ်တဝး အတၢ်စံးဆၢန့ၣ်မ့ၢ်ဝဲဒၣ်စုမ့ၣ်, မ့တမ့ၢ်ဘၣ်န့ၣ် တၢတဘီန့ၣ်စုမ့ၣ်, ခံဘီတဘီန့ၣ်ကဲဝဲဒၣ် ဝၣ်ဘီၣ်. တၢ်လၢပစုမ့ၣ်န့ၣ် နကွၢ်စၢ်ကွၢ်, အဝဲပစုမုၢ်ဒီတဘိညါန့ၣ် အမ့ၣ်အိၣ်ဒၣ်တခီလီၤအဃိသတးန့ၣ် ဘၣ်တၢ်ဒိအီၤလၢနီၢ်ပၢ်မုၢ်ကိးနံၣ်တဝး. ဝံၤဒီးဝၣ်ဘီၣ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်ထီၣ်ဝဲန့ၣ် အဝဲဒၣ်ထီၣ်ဝဲဆူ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 န့ၣ် ဘၢဒၣ်ဝဲတခီဒ်လီၤအဃိသတးန့ၣ် ဘၣ်တၢ်ဒိလီၤလၢနီၢ်ပၢ်မုၢ်ကိးနံၣ်တဝး. နီၢ်ပၢ်မုၢ်ကိးနံၣ်တဝးအတၢ်စံးဆၢန့ၣ် စုမ့ၣ်, မ့တမ့ၢ်ဘၣ် ဝၣ်ဘီၣ်, အဝဲအတၢ်စံးဆၢခံထံၣ်. အမ့ၢ်လၢတၢ်ပိာ်ပှံပိာ်ပှီၤလွံၢ်ဘီတဘီန့ၣ် လွံၢ်တဘိပစၢၤဝးကီၢ်. တၢ်လၢလွံၢ်တဘိပစၢၤဝးကီၢ်န့ၣ် အတၢ်စံးဆၢအခီပညီန့ၣ်မ့ၢ်ဝဲဒၣ် ကျဲမုၢ်န့ၣ်လီၤ. တၢ်လၢကျဲမုၢ်န့ၣ် ဟီၣ်ခိၣ်ချၢဒီဘ့ၣ်န့ၣ် အိၣ်ထဲကျဲမုၢ်လီၤ. ကစၢၢ်ဒီဖျၢၣ်ညါန့ၣ် နမ့ၢ်ဖီထီၣ်ဝဲဒၣ်ကျဲန့ၣ် ကဲထီၣ်ဝဲဒၣ်ကျဲမုၢ်ဒီတဘိညါလၢကစၢၢ်အလိၤန့ၣ်သ့ဝဲဒၣ်န့ၣ်လီၤ. အဃိသတးဒီး လွံၢ်တဘိပစၢၤဝးကီၢ်န့ၣ် ကဲဝဲဒၣ်လၢကျဲမုၢ်န့ၣ်လီၤ. ယအဲၣ်ဒိးစံးဘျုးဒၣ်က့ၤဝဲဒၣ်ဒီပုၢ်ဝဲၢ်ခွါတဂၤလၢအစံးဆၢဝဲဒၣ်ယတၢ်ပိာ်ပှံပိာ်ပှီၤအခီပညီ လၢတၢ်ဘျုးဖးဒိၣ်န့ၣ်လီၤ. ခီဖျိလၢနသးအိၣ်ဒီးဒုးနၢ်ပၢၢ်ဝဲဒၣ်ပှၤလၢအကွၢ်တၢ်သ့ၣ်တဖၣ်, ပှၤလၢအဒိကနၣ်တၢ်သ့ၣ်တဖၣ် လၢတၢ်ပိာ်ပှံပိာ်ပှီၤအခီပညီအဃိသတးဒီး အဲၣ်ဒိးစံးဘျုးဘၣ်နၤ ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဘျုးဖးဒိၣ်န့ၣ်လီၤ. တၢ်ဘျုးစ့ၢ်ကီးပှၤလၢ အဒိကနၣ်ဘၣ်ယတၢ်ပူၤပှံပူၤပှီၤလၢညါသ့ၣ်တဖၣ်ကိးဂၤဒဲးန့ၣ်လီၤ. အဃိသတးဒီးတၢ်ဆၢကတီၢ်မ့ၢ်အိၣ်ဒံးဆူညါဆူညါန့ၣ် ယကတဲဂုာ်န့ၢ်ကဒီးသုပူၤဒီး တဲထွဲစ့ၢ်ကီးအခံဒီးတၢ်ပူၤပှံပူၤပှီၤ ခံဘီသၢဘီစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ.